နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါယကဟဲတဲက့ၤဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးနီၤ လၢမုၢ်ဂီၤဖဲယတဲလီၤတ့ၢ်လံခံခါနီၤ, တၢ်ကစီၣ်တခါအံၤ ဆိကမိၣ်လၢယကဘၣ်တဲကတၢၢ်ကီးတစဲးဖိနီၤ, ဘၣ်ဆၣ်နာ်က့ဒီးန့ၣ် ယကတဲကီးတၢ်တခီညါ ယကတဲကဒါက့ၤလၢအဝဲ ပှၤသုးဖိနီၤ တဂၤဃီလၢပကိးဝဲဒၣ်လၢ จ่าสิบเอก จักรพันธ์ ถมมา တဂၤန့ၣ် အဂ့ၢ် အဝဲဒၣ်န့ၣ် ပကတဲတ့ၢ်မး လၢအဂ့ၢ်အကျိၤလၢအအၢသီလၢတၢ်ကစီၣ်မနုၤမတၤဒီးပထံၣ်ဘၣ်လံ, ဒီးပှၤရၤလီၤဝဲဒၣ်တကုာ်ဟီၣ်ခိၣ်ဒီတဖျၢၣ်ညါလံ, ဘၣ်ဆၣ်နာ်က့ဒီးတနၤညါအံၤဃီန့ၣ်ဒီး ယဟံးန့ၢ်ဘၣ်ဃးဒီးအဝဲဒၣ် အကစၢ်နီတဂၤဒၣ်ဝဲ အဂ့ၢ်အကျိၤ လၢပှၤလၢအိၣ်ဘူးအိၣ်တံၢ်ဒီးသ့ၣ်တဖၣ်န့ၣ် စံးသကိးဝဲဒၣ်ဘၣ်ဃးဒီးအတၢ်သကဲးပဝးန့ၣ်လီၤ. ယဟံးန့ၢ်ဝဲဒၣ်ဖဲ news.ch7.com လၢ ช่อง 7 အဝဲအတၢ်ကစီၣ် post လီၤဝဲဒၣ်ဖဲမုၢ်ဂီၤအံၤလီၤ. 9/2/2020 ကွဲးဝဲဒၣ်လၢကၠီၣ်တဲၣ်ကျိာ်အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ เพื่อนบ้านมือปืนโหด ไม่เชื่อจะยิงคน เพราะเป็นคนนิสัยดี แต่เลือกคบเพื่อน အဝဲတဲဝဲဒၣ်လၢပှၤလၢအိၣ်ဘူးအိၣ်တံၢ်လိာ်သးဒီးအီၤသ့ၣ်တဖၣ်န့ၣ် ပှၤလၢအိၣ်ဘူးအိၣ်တံၢ်လိာ်သးဒီးသုးတဂၤဃီလၢ အသူၣ်ဂဲၤတဂၤအံၤန့ၣ် တဲဝဲဒၣ်လၢ ပှၤတနာ်နီတဂၤဘၣ်နီၤ လၢသုးတဂၤအံၤန့ၣ် အဝဲဒၣ်ကမ့ၢ်ပှၤလၢအခးသံပှၤကညီအါအါဂီၢ်ဂီၢ်ကကအံၤ, ဘၣ်မနုၤဃိသးလဲၣ်န့ၣ် တဲဝဲဒၣ်ပှၤဝဲအံၤနီၤ လၢတမူတကိးကျါန့ၣ် မ့ၢ်ပှၤလၢ သူၣ်ဂ့ၤသးဝါလီၤ. မ့ၢ်ပှၤလၢအသူၣ်ဂ့ၤသးဝါတဂၤလီၤ. ဘၣ်ဆၣ်နာ်က့ဒီးအဝဲဒၣ် ပကတဲတ့ၢ်မးလၢတရ့တမူတကိးကိးဂၤဒဲးဘၣ်, အဝဲဒၣ် ဃုရ့ဝဲဒၣ်ထဲပှၤကညီလၢအဘၣ်သးရ့ဝဲဒၣ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်န့ၣ်ကွဲးဝဲဒၣ်လၢ ဒ်သိးဒီးပသ့ၣ်ညါတ့ၢ်လံအသိး တဲဝဲဒၣ် จ่าสิบเอก จักรพันธ์ ถมมา အဝဲဒၣ်သးအိၣ်ဝဲဒၣ် 32 နံၣ် ဒီးအသုးအလီၢ်အကျဲန့ၣ် ကိးဝဲဒၣ်လၢ กองพันกระสุนที่ 22 กองบัญชาการช่วยรบที่ 2 กองทัพภาคที่ 2 အဝဲဒၣ် အအိၣ်တၢ်အလီၢ်န့ၣ် နီၣ်ဂံၢ်ခံလဲၤလဲၤလီၤ. ဘၣ်ဃးဒီးကျိချံပှၤသၣ်အကရူၢ်လီၤ အဝဲအိၣ်တၢ်န့ၣ် တၢ်လီၢ်န့ၣ်လၢ จังหวัดนครราชสีมา ပကိးဝဲဒၣ်လၢ โคราช ဒ်သိးဒီးပသ့ၣ်ညါတ့ၢ်အသိးလီၤ. တဲဝဲဒၣ် လၢအဝဲဒၣ် မၤထီၣ်ဝဲဒၣ်အသး တုၤဝဲဒၣ်လၢပကတဲတ့ၢ်မးလၢပှၤသံလၢအဃိအါအါဂီၢ်ဂီၢ် ဒီးအဝဲဝဲနုာ်ဝဲဒၣ်လၢ supermarket တဖျၢၣ်အပူၤ ကိးဝဲဒၣ်လၢ Terminal 21 ဖဲ အပူၤကွံာ် အဃိသတးဒီးန့ၣ် တဲဝဲဒၣ်ဒီးဘၣ်တၢ်ခးသံကွံာ်အီၤ ဖဲမုၢ်ဂီၤ 9 နၣ်ရံၣ် ခီပညီ 9 သီ 9 နၣ်ရံၣ် 2020 န့ၣ်လီၤ. ဒီးတဲဝဲဒၣ်တၢ်တဂီၤညါအံၤ ပှၤမၤတၢ်ကစီၣ်န့ၣ်ဒီး လဲၤကွၢ်ဝဲဒၣ် လၢဝဲဒၣ်ပှၤသုးဖိတဂၤအံၤအဒၢးနီၤ လဲၤဝဲဒၣ်ကိးဝဲဒၣ်လၢအမိၢ်အဒၢး အမိၢ်န့ၣ် ပကိးဝဲဒၣ်မံၤလၢ ကရၣ်စံ အသးအိၣ်ဝဲဒၣ် 63 နံၣ်လံ, အသးအိၣ်ဝဲဒၣ် 63 နံၣ်လံ, ဒီးလၢအဒၢးပူၤန့ၣ် တဲဝဲဒၣ် အိၣ်ဝဲဒၣ်သဝီန့ၣ် ကိးဝဲဒၣ် ชุมชนบ้านหนองสัง หมู่ที่ 6 ตำบลในเมือง อำเภอเมือง จังหวัดชัยภูมิ မ့ၢ်ဝဲဒၣ်ပှၤသုးဖိ จ่าสิบเอก จักรพันธ์ တဂၤအံၤန့ၣ် အဒၢး, ဒီးထံၣ်ဝဲဒၣ်လၢအဒၢးန့ၣ် တဲဝဲဒၣ်ဘၣ်တၢ်ကးဘၢတံၢ်ဃာ်အီၤ, ဘၣ်တၢ်ကးဘၢတံၢ်ဃာ်အီၤ တၢ်ဘှ့ၣ်တၢ်ဘှီၣ်မးလီၤ လၢအဒၢးတဖျၢၣ်ပူၤန့ၣ် တဲဝဲ, ထံၣ်ဒၣ်တၢ်ပှၤမုၢ်ပှၢ်တဂၤ သ့ၣ်သီၣ်ဆ့ကၤဝါဝါ ဆ့ၣ်နီၤလၢဟံၣ်ပူၤ တတူၢ်လိာ်ပှၤတမှံၤပှၤတပျီၤနီတဂၤဘၣ်, ဒီးလၢအဒၢးတဖျၢၣ်ပူၤန့ၣ် တဲဝဲဒၣ်ထံၣ်ဝဲဒၣ်ထွံၣ်တဒု, ထွံၣ်တဒုန့ၣ် မ့ၢ်ထွံၣ်တဒုလၢ จ่าสิบเอก จักรพันธ์ န့ၣ် လုၢ်ဝဲဒၣ်, ဘၣ်မတၤဒ်လဲၣ် တဲဝဲဒၣ် จ่าสิบเอก จักรพันธ์ တဂၤအံၤန့ၣ် အဝဲဒၣ်မ့ၢ်ပှၤလၢအအဲၣ်ဆၣ်ဖိကီၢ်ဖိ အဲၣ်ဆွံၣ်ဖိဒိၣ်မး, လုၢ်ဝဲဒၣ်ဆွံၣ်ဖိ တဲဝဲဒၣ်, အဃိသတးန့ၣ်ဒီး ပှၤလၢလဲၤဘူးထီၣ်ဒီးထွံၣ်န့ၣ်ဒီး ပှၤမ့ၢ်လဲၤဘူးထီၣ်ဒီးအဒၢးမ့ၢ်နီၤ ထွံၣ်တဒုန့ၣ် ကအုကညီၤကလူၤအ့ၣ်တၢ်ကိးထံၣ်ဒဲးလီၤ တဲဝဲ, ဒီးပှၤသံကွၢ်ကဒီးဝဲဒၣ်ပှၤလၢအအိၣ်ဘူးအိၣ်တံၢ်ဒီးသ့ၣ်တဖၣ် ကဲ ပကတဲဒ်လဲၣ် ကဲပလံးတဂၤနီၤ ကိးဝဲဒၣ်လၢ ร้อยตำรวจเอก ประทีป แก้วดี အဝဲဒၣ် ကဲဝဲဒၣ် สารวัตรจราจร လၢ ชัยภูมิ အအိၣ်ဒၢးန့ၣ် ဘူးလိာ်သးဒီးအဝဲဒၣ် จ่าสิบเอก จักรพันธ์ အဒၢးလီၤ. ဒီးမ့ၢ်စ့ၢ်ကီးပှၤကညီလၢတဲဝဲဒၣ် အသ့ၣ်ခိးသ့ၣ်ညါလိာ်သးဒီး จ่าสิบเอก จักรพันธ์ တဂၤအံၤ မိၢ်မိၢ်နီၢ်နီၢ်လီၤ. ဒီးအဝဲဒၣ် ร้อยตำรวจเอก ประทีป တဂၤအံၤန့ၣ် လၢအဒၢးအိၣ်ဘူးလိာ်သးဒီးသုးတဂၤအံၤန့ၣ် တဲဝဲဒၣ်လၢ သးနၢ်ဟူဘၣ်တၢ်ကစီၣ်တိခိၣ်န့ၣ် သးဖုးဘၣ်သးသးဒိၣ်မးနီၤ သးတဆိကမိၣ်ဘၣ်နီၤ လၢပှၤတဂၤအံၤန့ၣ် ကမ့ၢ်ပှၤလၢအမၤသံတၢ်အါအါဂီၢ်ဂီၢ်ကကါအံၤ, ဘၣ်မတၤဒ်လဲၣ်န့ၣ် တဲဝဲဒၣ်လၢသးသ့ၣ်ခီၣ်သ့ၣ်ညါလီၤသးဒီးအီၤန့ၣ် အဝဲဒၣ်ပှၤသုးဖိတဂၤအံၤန့ၣ် မ့ၢ်ပှၤလၢ จ่าสิบเอกจักรพันธ์ န့ၣ်ဒ်န့ၣ် အဝဲဒၣ်မ့ၢ်ပှၤလၢအအဲၣ်ဆၣ်ဖိကီၢ်ဖိဒိၣ်မး, ဒီးမ့ၢ်ပှၤလၢအသူၣ်ဂ့ၤသးဝါတဲဝဲ, ကတိၤတၢ်ဒီးပှၤဂၤမုာ်, ကတိၤတၢ်ဒီးပှၤမုာ်ကိးဂၤဒဲးလီၤ တဲဝဲ ပှၤဝဲမ့ၢ်ပှၤလၢအသူၣ်ဂ့ၤသးဝါလီၤ. ဘၣ်ဆၣ်နာ်က့ဒီးတရ့ပှၤကညီကိးဂၤဒဲးဘၣ်, ဃုရ့ဝဲဒၣ်ထဲပှၤကညီလၢမၤသး ကတိၤတၢ်လီၤပလိာ်လိာ်သး အိၣ်ဒီးတၢ်လိာ်ပၢနၢ်ပၢၢ်လိာ်သးသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် တဲဝဲဒၣ်ပှၤဝဲအံၤန့ၣ် တဟဲကတိၤဒိၣ်မဲာ်ကတိၤဒိၣ်နါလၢသးမဲာ်ညါ, ဘၣ်ဃးဒီးကျိဂ့ၢ်ဝၣ်ဂ့ၢ်န့ၣ်နီတဘျီဘၣ်, တပာ်ဖျါထီၣ်သးနီတဘျီဘၣ်အဃိသတးဒီးန့ၣ် ဒီးလၢသးမဲာ်ညါသနာ်က့ လၢပှၤကိးဂၤဒဲးအမဲာ်ညါသနာ်က့န့ၣ် ပကတဲတ့ၢ်မးလၢတကတိၤဘၣ်ဃးဒီးကျိဂ့ၢ်ဝၣ်ဂ့ၢ်နီတဘျီစ့ၢ်ကီးဘၣ်. အဃိသတးန့ၣ်ဒီး ပှၤတသ့ၣ်ညါဘၣ်, ပှၤတသ့ၣ်ညါဘၣ် လၢအတၢ်မၤသးတနံၤညါအံၤ တဲဝဲဒၣ်နီၤ. အဃိသတးဒီး ပှၤလၢအိၣ်ဘူးဒီးအီၤသ့ၣ်တဖၣ်န့ၣ် တနာ်ဝဲဒၣ်နီတဂၤဘၣ်နီၤ, လၢပှၤတဲသကိးမးလၢပှၤဝဲဒၣ်တကြၢးဘၣ်လၢအမၤသးဒ်န့ၣ်မ့ၢ်နီၤ. ဒီးတဲဝဲ ဖဲအပူၤကွံာ်နီၤ အဝဲမ့ၢ်ဟဲက့ၤအိၣ်ဘှံးအိၣ်သါလၢဒၢးန့ၣ်နီၤ จ่าสิบเอกจักรพันธ์ န့ၣ် အဝဲကမိၣ်ထီၣ်ဝဲဒၣ်ဒီးထွံၣ်တဒုန့ၣ်နီၤ ဟးလိာ်ကွဲလၢ တၢ်ပျီပူၤထီဘိ မၤဝဲဒၣ်ဒ်န့ၣ်ထီဘိန့ၣ်လီၤ. ဒီးသံကွၢ်ကဒီးဝဲဒၣ် လၢအဝဲဒၣ်ပှၤလၢအအိၣ်ဘူးလိာ်သးဒီးပှၤသုးဖိတဂၤဒၢးတဂၤလၢမံၤလၢ ประทีป န့ၣ်နီၤ, တဲဝဲဒၣ်လၢမ့ၢ်ဘၣ်ကွၢ်န့ၣ်ဒုး အဝဲဒၣ်မၤသံပှၤအါအါဂီၢ်ဂီၢ်ကါအံၤဒုး ဒီးလၢ ပၢၤကီၢ်တကပၤဒုး အမၤတၢ်ဒုးဘၣ် တဲဝဲဒၣ်ဘၣ်မတၤဒ်လဲၣ်န့ၣ် ကဲဝဲဒၣ်တၢ်ပတုာ်က့ၤဝဲဒၣ် ပှၤတဂၤ အတၢ်သူၣ်ဂဲၤဖးခူအတၢ်ဟူးတၢ်ဂဲၤတဘျီအံၤ မ့ၢ်တပတုာ်က့ၤဘၣ်ဒုးဘၣ်တဘၣ် တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် ကအါန့ၢ်ဒ်အံၤဒံးတဲဝဲဒၣ်, ကအါန့ၢ်ဒ်အံၤဒံးန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ဘၣ်သးကညီၤက့ၤဝဲဒၣ်လၢ အမိၢ်တခီ ဒီးအဘူးအတံၢ်လၢအိၣ်လီၤတဲာ်က့ၤသ့ၣ်တဖၣ် တဲဝဲဒၣ်ပှၤသ့ၣ်တဖၣ်န့ၣ် အိၣ်မးပှဲၤဒီးတၢ်ဆိကမိၣ်ဆိကမး ဒီးပှၤလၢအိၣ်လၢအကပိာ်ကပၤဒီးအီၤသ့ၣ်တဖၣ်န့ၣ် တနီၤနီၤန့ၣ်ဒီး ပကတဲတ့ၢ်မးလၢကွၢ်ဝဲဒၣ် သုးတဂၤဃီ လၢအခးသံတၢ်တဂၤအံၤန့ၣ် အမိၢ်န့ၣ် ပကတဲတ့ၢ်မးသူက့ၤဝဲဒၣ် အမဲာ်အတၢ်ကွၢ်လၢအသီတမျိုး, ခီပညီကွၢ်ဝဲဒၣ်န့ၣ် တမ့ၢ်လၢတၢ် အဲၣ်တၢ်ကွံအမဲာ်ချံတၢ်ကွၢ်လၢၤဘၣ်. အဃိသတးဒီး ပှၤဘၣ်ယိၣ်ဘၣ်ဘှီက့ၤတၢ်လၢ အမိၢ်ဒီးအဒီဘူးဒီတံၢ်သ့ၣ်တဖၣ်အဂီၢ်န့ၣ်လီၤ. ဖဲမနၤကၢၤ လၢအဝဲဒၣ်သုးတဂၤအံၤအမိၢ်နီၤ လၢသ့ၣ်ညါဝဲဒၣ်အဖိ လဲၤဝဲနုာ်ဝဲဒၣ်လၢ supermarket ပူၤ ဒီးခးသံပှၤကညီ အါအါဂီၢ်ဂီၢ်န့ၣ် အမိၢ်တဂၤန့ၣ် ဟီၣ်မးလၢတၢ်သူၣ်ဘၣ်ဒိသးဘၣ်ဒိသးကသဲဖးဘၣ်မၤသးလီၤ. ဒ်မိၢ်တဂၤအတၢ်အဲၣ်အသိး တဆၢထံၣ်ဝဲဒၣ် တဆၢမုၢ်လၢ်လၢအဖိန့ၣ် ကမၤသးဒ်န့ၣ်ဘၣ်. ဘၣ်မတၤဒ်လဲၣ် တဲဝဲ အပူၤကွံာ်န့ၣ် သးဖိခွါန့ၣ် တလီၣ်ဖျါထီၣ်အသကဲးပဝးလၢအအၢသီနီတဘျီဘၣ်. အတၢ်ကီတၢ်ခဲအိၣ်သနာ်က့ တကတိၤဖျါထီၣ်ဝဲဒၣ်ဘၣ်. ဒီးပၢၤကီၢ်န့ၣ်နီၢ်ကီၢ်န့ၣ် ဃ့ကညးဝဲဒၣ်လၢအမိၢ်န့ၣ် ကလဲၤတဲအဖိဒံးနီၤ ဒ်သိးဒီးတဲဝဲဒၣ်ကဟဲက့ၤဟ့ၣ်လီၤကွံာ်အသး ဘၣ်ဆၣ်သနာ်က့ဒီးန့ၣ်ဒီး အတၢ်န့ၣ်စဲးခံန့ၢ်အီၤလံနီၤ. အဝဲန့ၣ်ဒီး ပမ့ၢ်ဘၣ်ကွၢ်ကဒါလၢအမိၢ်တပၤဒီး ပသးကညီၤဘၣ်အီၤက့ၤ. ယဆိကမိၣ်သးလၢဆၢကတီၢ်ဖဲန့ၣ်အခါန့ၣ်ဒီး မ့ၢ်သ့ဒုး မိၢ်တဂၤဆီတလဲဝဲဒၣ်မ့ၢ်သ့ဒုး ယဆိကမိၣ်သးကဘၣ်သးသံန့ၢ်ခဲလၢအဖိခွါတဂၤအဂီၢ် ကစီဒီလီၤ. ဘၣ်မတၤဒ်လဲၣ် တၢ်လၢမိၢ်တၢ်အဲၣ်န့ၣ် မ့ၢ်တၢ်လၢအလုၢ်ဒိၣ်အပှ့ၤဒိၣ်ဒိၣ်မး, မ့ၢ်ဘၣ်ဆီတလဲဒီးအသးသမူသနာ်က့ လဲၤဝဲဒၣ်သ့လဲၤဝဲဒၣ်ကဲန့ၣ်လီၤ. အဝဲန့ၣ်ပထံၣ်ဘၣ်လၢ video ပူၤအမိၢ်တဂၤဟီၣ်နးမးန့ၣ်လီၤ. အဝဲန့ၣ်ဒီး ကဲကဒီးဝဲဒၣ်တခါကဒီးနီၤ, ဒီးပမ့ၢ်ဘၣ်ကွၢ်ကဒါက့ၤတၢ်ဂ့ၢ်လၢအဂၤတခါကဒီးန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် အိၣ်ဒီးအခီၣ်ထံးခီၣ်ဘိ, အဝဲဒၣ်တမ့ၢ်ပှၤလၢအသူကသံၣ်သူကပၢ်ဘၣ်, အတၢ်ဂ့ၢ်တၢ်ကျိၤန့ၣ် ဟဲသးလၢအခီၣ်ထံး, တချုးလၢတၢ်လီၤပျံၤလီၤဖုးတခါအံၤကဲထီၣ်ဘၣ်န့ၣ် တဲဝဲဒၣ်ဒ်အံၤ, အဝဲဒၣ်န့ၣ် ပကတဲတ့ၢ်မး အခိၣ်နူာ်ဆူၣ် ဘၣ်ဃးဒီးကျိၣ်စ့အဂ့ၢ်အကျိၤ လၢအဝဲဒၣ်လဲၤပှ့ၤဝဲဒၣ်ဟံၣ်တဖျၢၣ်နီၤ, ပှၤတနီၤတဲဝဲဒၣ်ဒ်န့ၣ်, လဲၤအပှ့ၤဟံၣ်တဖျၢၣ်န့ၣ် တန့ၢ်ဘၣ်ဟံၣ်ဘၣ်, လီၤလၢဝဲဒၣ်ပှၤရှဲသကိးဝဲဒၣ် လၢ line အပူၤ, တဲဝဲဒၣ်တချုးလၢတၢ်ဂ့ၢ်ကဲထီၣ်သးဘၣ်န့ၣ် သုးတဂၤအံၤန့ၣ် အဝဲဒၣ် ပကတဲတ့ၢ်မးအတၢ်ဆိကမိၣ်အါနီၤ, ဘၣ်ဃးဒီး ကျိၣ်စ့အဂ့ၢ်ခဲလၢာ်န့ၣ် လွံၢ်ကလီၢ် လၢအဝဲဒၣ်လဲၤဃ့က့ၤဝဲဒၣ်လၢအသုးခိၣ်တဂၤအအိၣ်, လဲၤဃ့က့ၤဝဲဒၣ်ခံဘျီ, လဲၤသံကွၢ်ဝဲဒၣ်လိၤလိၤလီၤ, သံကွၢ်လိၤလိၤလီၤ. အဃိသတးဒီးန့ၣ်ဒီး ပှၤတဟ့ၣ်ကီးစ့ဘၣ်န့ၣ် မ့ၢ်တဲလိၤလိၤ ဒီးအဝဲဒၣ်လၢအကတၢၢ်တဘျီန့ၣ် လဲၤဃ့ဝဲဒၣ်တန့ၢ်ဘၣ်ဘျီန့ၣ် post လီၤဝဲဒၣ်လၢ social media အပူၤ ဘၣ်ဃးဒီးကျိၣ်ဂ့ၤစ့ဂ့ၤ ကျိၣ်စ့သ့ၣ်တဖၣ်အံၤန့ၣ် နအီၣ်န့ၣ် မ့ၢ်နသးကအီၣ်တလၢလၢရၤပူၤဃီဧါ. ဝံၤဘျီန့ၣ် အဝဲ post လီၤကဒီးဝဲတဲဝဲဒၣ်တၢ်လၢပှၤကညီန့ၣ် ပအိၣ်ဖျဲၣ်ထီၣ်တဘျီပသံတဘျီလီၤ. အဃိသတးဒီးအဝဲဒၣ် သုးတဂၤအံၤန့ၣ် စးထီၣ်သူဝဲဒၣ်တၢ်ကတိၤလၢဆူၣ်ထီၣ်ဆူၣ်ထီၣ် ဒီးဖဲအကတၢၢ်တနံၤန့ၣ် ပကတဲတ့ၢ်မးလၢ ဒ်လဲၣ်ခီလဲၣ်နီၤ အတၢ်န့ၣ် မၤသးဒ်သိးဒီး မ့မ့ၢ်လၢပျံၤန့ၣ်ဒီး အဖ့ၣ်ဆၢန့ၣ် အသီၣ်တဲာ်န့ၢ်အီၤလံ, အပျံၤသီၣ်တဲာ်န့ၢ်အီၤနီၤ. ဘၣ်ဆၣ်သနာ်က့ဒီး ပှၤတဂၤကွဲးဝဲဒၣ်ဒ်အံၤ လဲၤသံကွၢ်ဝဲဒၣ်အစ့န့ၣ် ခံဘျီ ဝံၤဘျီန့ၣ်ဒီး ခီဖျိလၢအဝဲကဲသုး ဒီးစ့ကစၢ်လၢတၢ်ဘၣ်ဟ့ၣ်က့ၤအီၤန့ၣ် မ့ၢ်ကဒီးဝဲဒၣ်အသုးခိၣ်လီၤ. အဃိသတးဒီးန့ၣ် တဲဝဲဒၣ် မ့မ့ၢ်တမ့ၢ်သ့ၣ်ညါဘၣ်နီၤ ကွဲးဝဲဒၣ်ဒ်အံၤ ခီဖျိလၢအဝဲဒၣ်လဲၤတဲတၢ်ကတိၤဆူၣ်ဒီးအသုးခိၣ်အဃိသတးဒီးန့ၣ် ပှၤ ပကတဲဒ်လဲၣ် လဲၤပှၤပျိဃာ်အီၤလၢသုးအဃိာ်ပူၤန့ၣ် ပှၤပျိဃာ်လၢဃိာ်ပူၤဝံၤဘျီန့ၣ် အတၢ်အီၣ်ပှ့ၤလၢဒိးန့ၢ်ဘၣ်ဝဲတနံၤ 240 န့ၣ် ပှၤဟ့ၣ်က့ၤအီၤတနံၤတပီၢ်က့ၤလီၤ. ပှၤဟ့ၣ်က့ၤအီၤတနံၤတပီၢ်ဝံၤဘျီန့ၣ် တုၤမ့ၢ်လၢအတၢ်ကမၣ်ပူၤဘျီန့ၣ်ဒီး ပကတဲတ့ၢ်မး အဝဲဒၣ်ဘၣ်တၢ် ခီပညီဟးထီၣ်လၢတၢ်ချၢတန့ၢ်ဘၣ် ဒ်သိးဒီးပှၤ ကလဲၤဃီလဲၣ် ပှၤ ယိၤတဲဝဲဒၣ် จำกัดบริเวณ မ့ၢ်နီၤ, နလဲၤန့ၢ်ဒၣ်တၢ်တုၤဖဲန့ၣ်လီၤ တုၤဖဲန့ၣ်လီၤ ကကန့ၣ်န့ၣ် အဃိသတးဒီးန့ၣ်ဒီး ပကတဲတ့ၢ်မးလၢအဝဲဒၣ်န့ၣ် အတၢ်ဘၣ်သဂၢၢ်န့ၣ် ဆူၣ်ထီၣ်ဆူၣ်ထီၣ်တရူးလီၤ. ဒီးဖဲအကတၢၢ်တနံၤန့ၣ် ဖဲအဝဲဒၣ်လဲၤဃ့က့ၤအစ့န့ၣ် တၢ်ကစီၣ်ကွဲးဝဲဒၣ်တဲဝဲဒၣ်လၢ တၢ်တနံၤန့ၣ် အိၣ်ဝဲဒၣ် အသုးခိၣ်လၢအဝဲဒၣ် အသုးခိၣ်လိၤလိၤဒၣ်ဝဲတဂၤ, ဝံၤဘျီန့ၣ် အသုးခိၣ်အမံၤပှၢ်တဂၤ, ဝံၤဘျီန့ၣ်ဒီးလဲၤကွဲဝဲဒၣ်ဒီး ပွဲစားတဂၤ, ပွဲစားန့ၣ် အဝဲဒၣ်ကဲဝဲဒၣ် ဘၣ်ဃးဒီးပှၤမၤလဲၤမၤကၤအီၣ်ဒၢး အပွဲစား လဲၤကွဲဝဲဒၣ်ပှၤသၢဂၤအံၤန့ၣ် ပွဲစားတဂၤန့ၣ် ကဲဝဲဒၣ်ပှၤအုၣ်အသး, မ့မ့ၢ်လၢအဝဲဒၣ်သုးခိၣ် အသုးခိၣ်တဂၤဒီးအမိၢ်န့ၣ် ကဲဝဲဒၣ်ပှၤလၢကဘၣ်ဟ့ၣ်က့ၤအစ့ တဲဝဲဒၣ်ဒ်န့ၣ်, ဃ့ဝဲဒၣ်စ့တန့ၢ်ဘၣ်ဘျီန့ၣ် အဝဲဒၣ်န့ၣ် ဒ်သိးယတဲမုၢ်ကီၢ်န့ၣ်လီၤ အပျံၤန့ၣ်သီၣ်တဲာ်န့ၢ်အီၤ, အတၢ်ဝံသးစူၤန့ၣ် အဆၢသီၣ်တဲာ်န့ၢ်အီၤအဃိသတးဒီး အဝဲထုးထီၣ်ဝဲကျိခးသံကွံာ်ဝဲဒၣ်အသုးခိၣ်တဂၤ နီၢ်ဒီးအသုးခိၣ်အမံၤပှၢ် ခံဂၤန့ၣ်တပျၢ်ဃီ, မ့မ့ၢ်လၢအပွဲစားတဂၤန့ၣ် စံၣ်ဒီး စံၣ်ဖျိးလီၤဝဲခးဝဲဒၣ်ဘၣ်ဒိ ဘၣ်ဆၣ်သနာ်က့တသံဘၣ်. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဟဲသးဒ်န့ၣ်, ဘၣ်တၢ်ဆီၣ်သနံးအီၤလၢအတၢ်ဖံးတၢ်မၤပူၤ တုၤဒၣ်လဲာ်လၢတူၢ်ဝဲတန့ၢ်တူၢ်ဝဲတကဲလၢၤဘၣ်, တူၢ်ဝဲတန့ၢ်တူၢ်ဝဲတကဲလၢၤဘၣ်. ဖဲလဲၤဃ့စ့ လၢညါလံၤလံၤလံန့ၣ် လဲၤဃ့ဝဲဒၣ်န့ၣ် အသုးခိၣ်တၢ်တဲအီၤ နမ့ၢ်ဘၣ်သးန့ၣ်န့ၣ် လဲၤတၢၢ်လၢရူလၢကွီန့ၣ် တဲဝဲဒၣ် လၢစံၣ်ညီၣ်ကွီအိၣ်န့ၣ် နမ့ၢ်နၢၤနန့ၢ်ဘၣ်က့ၤ အဃိသတးဒီး ပကတဲတ့ၢ်မး အဝဲအတၢ်ဘၣ်တူၢ်သ့ၣ်တဖၣ်န့ၣ် နးနးကျံၤကျံၤဒိၣ်မး, တူၢ်ဝဲဒၣ်တန့ၢ်တူၢ်ဝဲဒၣ်တကဲလၢၤဘၣ်. ဝံၤဘျီန့ၣ် အဝဲဒၣ်မၤထီၣ်ဝဲဒၣ် အသကဲးပဝးလၢအအၢတကပၤန့ၣ်လီၤ. ခးသံဝဲဒၣ် ဖဲန့ၣ်န့ၣ် တခိၣ်န့ၣ် ယဆိကမိၣ်တၢ်သၢဂၤန့ၣ် ကိးကးခးသံဝဲကိးဂၤဒဲးလဲၣ် တၢ်မ့ၢ်တၢ်ဂၤတၢ်သံခံဂၤလီၤ. အဝဲဂၤ အစံၣ်ဖျိး အဃိသတးန့ၣ်ဒီး တၢ်ဂ့ၢ်လၢအအၢအသီသ့ၣ်တဖၣ်န့ၣ် ကဲထီၣ်ဝဲဒၣ် ဖဲန့ၣ်န့ၣ်လီၤ. ဒီးတၢ်ကစီၣ်ဟဲနုာ်လီၤကဒီး ဖဲမုၢ်ကၢၤကဒီး ကိၢ်ကိၢ်လၢၤလၢၤ တဲဝဲဒၣ်လၢ ပှၤလၢအသံ လၢ အဝဲဒၣ် จ่าสิบเอก จักรพันธ์ ถมมา တဂၤအံၤန့ၣ် အတၢ်မၤတဘျီညါအံၤန့ၣ် ခဲလၢာ်န့ၣ် သံဝဲဒၣ်အဂၤ 30 ဒီးဘၣ်ဒိဝဲဒၣ် 58 ဂၤ, သံတုၤအဂၤ 30 ဒီးဘၣ်ဒိဝဲဒၣ် 58 ဂၤန့ၣ်လီၤ. ဒီးပကကွၢ်ကဒါက့ၤလၢအဂၤတခါကဒီး ပှၤလၢအသံတၢ်တဘျီညါအံၤန့ၣ် ထဲပၢၤကီၢ်လဲၤလဲၤန့ၣ် ပကတဲတ့ၢ်မး ထဲပၢၤကီၢ်လဲၤလဲၤန့ၣ် ဘၣ်ဒိဝဲဒၣ် ဘၣ်ဒိဒီးအသံ လၢသုးတဂၤဃီအမံၤလၢ จ่าสิบเอก จักรพันธ์ တဂၤအတၢ်ခးအီၤန့ၣ် ခဲလၢာ်န့ၣ် သံဒီးဘၣ်ဒိန့ၣ် အိၣ်ဝဲဒၣ်အဂၤ 10, အိၣ်ဝဲဒၣ်အဂၤ 10 န့ၣ် လၢအသံန့ၣ် သံတုၤတပျၢ်ဃီန့ၣ် အိၣ်ဝဲဒၣ်သၢဂၤ, အမံၤလၢ ดาบตำรวจชัชวาล แท่งทอง တဂၤ, ဝံၤဘျီန့ၣ် ร้อยตำรวจเอกตระกูล ทาอาสา တဂၤ, ဝံၤဘျီန့ၣ်ဒီး ดาบตำรวจเพชรรัตน์ กำจัดภัย တဂၤ, အဝဲန့ၣ်သံတုၤတပျၢ်ဃီ သၢဂၤ, အဝဲပှၤသၢဂၤန့ၣ် မ့ၢ်ဒၣ်အဝဲဒၣ် commando ကိးဂၤဒဲးလီၤ special ဘၣ်ထီၣ်တၢ်မၤလိမူမူနီၢ်နီၢ်ကိးဂၤလီၤ. ဒီးဘၣ်ဒိဒီးနးတချုးကဒီး, ဘၣ်ဒိနးတချုးန့ၣ် အိၣ်ဝဲဒၣ်သၢဂၤစ့ၢ်ကီး, တၢ်အံၤတဖးဖျါထီၣ်မံၤလၢၤဘၣ်. နးတချုးန့ၣ်သၢဂၤ, ဒီးအဂုၤအဂၤသ့ၣ်တဖၣ်န့ၣ် ဘၣ်ဒိလီၤ. အဃိသတးန့ၣ် ပှၤတဂၤအံၤ သုးတဂၤအံၤန့ၣ်နီၤ จ่าสิบเอก จักรพันธ์ န့ၣ်န့ၣ် အဝဲဒၣ်မ့ၢ်ပှၤတဂၤလၢ အသူတၢ်စုကဝဲၤဘျဲဘျဲဘျီဘျီလီၤ. ကျိဖုၣ်သူဝဲဒၣ်သ့, ကျိထီသူဝဲဒၣ်သ့, န့ၢ်ဘၣ် diploma တဘျုးဘ့ၣ်ညါ, ဘၣ်ဃးဒီးတၢ်ခးကျိခးဝၣ်အဂ့ၢ်အကျိၤအံၤန့ၣ်, အဃိသတးဒီးန့ၣ် အဝဲန့ၣ်မ့ၢ် ပကတဲဒ်မးယိၤတဲဝဲဒၣ် เป็นเรื่องที่ไม่น่าแปลก လၢကဲထီၣ်သးသ့, လၢအဝဲဒၣ်မ့ၢ်ပှၤလၢအသ့ကျိဂ့ၤဂ့ၤဘၣ်ဘၣ်တဂၤ, အဃိသတးဒီးပှၤပျၢ်လီၤ commando လၢအအိၣ်န့ၣ်ခဲလၢာ်န့ၣ်သၢဒူၣ်, ကိးဝဲဒၣ် ဟနူမၢၣ် တဒူၣ်, အရံထရၣ်တဒူၣ်, အိၣ်တခါဒံးကိးဝဲဒၣ်ယတိၢ်တန့ၢ်လၢၤဘၣ်, အိၣ်ခဲလၢာ်န့ၣ်သၢဒူၣ်, သၢဒူၣ်န့ၣ် ပှၤတဒူၣ်န့ၣ် ဘၣ်တၢ်သိၣ်လိ special လၢတၢ်ဒုးအပူၤကိးဂၤဒဲးလီၤ. ဘၣ်ဆၣ်သနာ်က့ဒီး တိၢ်လၢသုးတဂၤအံၤန့ၣ် ဘၣ်ဒိခဲလၢာ်န့ၣ် ဘၣ်ဒိဒီးသံန့ၣ်အဂၤ 10 န့ၣ်, အဝဲဒၣ်သံတုၤန့ၣ်သၢဂၤ, ဘၣ်ဒိနးတချုးဒီးသၢဂၤ, တၢ်သၢဂၤန့ၣ် ဘၣ်တဘၣ်သံယၤတသံယၤန့ၣ် တဲသံဒီးမူန့ၣ်ပှဲၤသီသီလီၤ, သၢဂၤ. အဃိသတးဒီး ဖဲတၢ်အဒိမ့ၢ်တပျၢ်ဘၣ်ဖုးအသး တၢ်သၢဂၤမ့ၢ်သံလီၤ အခီပညီန့ၣ် ကဲဝဲဒၣ်သုးလၢ special လၢ commando, ဝံသးစူၤ ပၢၤကီၢ်အ commando လၢဘၣ်တၢ်သိၣ်လိ special န့ၣ် ကသံဝဲဒၣ်ဃုဂၤညါ ပတဲလိၤလိၤ, ခီဖျိလၢအဝဲဒၣ်အတၢ်မၤထဲတဂၤအံၤန့ၣ် အဃိသတးဒီး ကဲထီၣ်က့ၤဝဲဒၣ်တၢ်လၢအလီၤဆိကမိၣ်တခါနီၤ, ပှၤအါဒံအါဂၤစံးကတိၤသကိးတဲဝဲဒၣ် ပှၤကညီတဂၤနီၤ, ပှၤယိယိဖိတဂၤ သုးဖိတဂၤ လၢဘၣ်အိၣ်လၢတၢ်သိၣ်တၢ်သီအဖီလာ်, တုၤမ့ၢ်လၢဘၣ်တၢ်ဆီၣ်သနံးအီၤနးထီၣ်နးထီၣ်ဒ်အံၤတဘျီန့ၣ်နီၤ, ကဲထီၣ်က့ၤဝဲဒၣ်ထွံၣ်တဒုနီၤ လၢအခိၣ်ကတၢၢ်ဘျီန့ၣ်, တုၤမ့ၢ်လၢနလူၤနလူၤအီၤတုၤလၢအခိၣ်ကတၢၢ်စံၣ်တသ့လၢၤဘၣ်ဘျီန့ၣ်, အအ့ၣ်နၤလီၤ, မၤက့ၤသးဒ်န့ၣ်လီၤ. သုးတဂၤအံၤန့ၣ် တဲဝဲဒၣ် မၤက့ၤသးဒ်န့ၣ်လီၤ. ဘၣ်တၢ်ဆီၣ်သနံးအီၤအါတလၢအါတလၢဘျီန့ၣ် လဲၤဃ့ကကျိၣ်ဃ့ကစ့တန့ၢ်ဘၣ်ဝံၤဘျီန့ၣ် ဘၣ်တၢ်ပျိးနုာ်အီၤ ဘၣ်တၢ်ဟ့ၣ်အီၤတၢ်ကမၣ် တုၤလၢအဝဲဒၣ်ဝံသးစူၤဝဲတန့ၢ် ဝံသးစူၤဝဲတကဲလၢၤဘၣ်. ပှၤဒ်အံၤသ့ၣ်တဖၣ်န့ၣ် တဲဝဲဒၣ်ကမၤကၣ်ကဒါက့ၤတၢ်နီၤ, ကမၤကၣ်ကဒါက့ၤတၢ်အၢတၢ်သီလၢအထံၣ်ဝဲဒၣ်န့ၣ် ဒိၣ်န့ၢ်ဒံးတၢ်အၢတၢ်သီလၢအထံၣ်ဘၣ်ဝဲဒၣ်သ့ၣ်တဖၣ်ဒံး. အဃိသတးဒီးအဝဲဒၣ် ပှၤဒ်အံၤသ့ၣ်တဖၣ်န့ၣ်နီၤ ပှၤလၢအမၤလိဝဲဒၣ်ဘၣ်ဃးဒီး psychology န့ၣ် တဲဝဲဒၣ်လၢ ပှၤဒ်အံၤသ့ၣ်တဖၣ်မ့ၢ်တုၤလၢ အဝဲဒၣ်ထွဲထီၣ်အခီၣ်ဘျီန့ၣ် တဟဲက့ၤကဒါလီၢ်ခံလၢၤဘၣ်. အဃိသတးဒီးဒ်သိးဒီးသုးတဂၤအံၤန့ၣ်လီၤ. တုၤမ့ၢ်လၢအဝဲဒၣ်နုာ်လီၤလၢတၢ်အၢတၢ်သီအပူၤဒ်အံၤဘျီန့ၣ် ပှၤဃ့ကညးအီၤလဲၤလူလီၤလၢပတုာ်ကွံာ် ဟဲက့ၤဟ့ၣ်လီၤကွံာ်နသး မၤလၢာ်တဂ့ၤ. ဘၣ်ဆၣ်သနာ်က့ဒီး အဝဲတဲဝဲဒၣ်လၢပှၤကညီတဂၤအိၣ်ဖျဲၣ်ထီၣ်တဘျီ သံထဲတဘျီလီၤ. အဃိသတးဒီး သးဘၣ်သးသံလၢတၢ်ဘၣ်သဂၢၢ်ဒ်အံၤလီၤ တဲဝဲဒၣ်. အဝဲန့ၣ်ပိာ်ခွါတၢ်သံ. အဃိသတးဒီးအဝဲန့ၣ် မ့ၢ်ဝဲဒၣ်သုးတဂၤအံၤအဂ့ၢ်အကျိၤ လၢဟဲတဲပၠးက့ၤတမူတကိးသ့ၣ်တဖၣ် လၢမုၢ်တဟါညါအံၤ တလၢတပှဲၤဒုတလၢတပှဲၤဘၣ်. ကလီၤလူလီၤတဲာ်ကတပျံၤတပျၢ်သးတဒုထံၣ်ညါလၢတၢ်ကတိၤ ဘၣ်ဆၣ်သနာ်က့ဒီးအဂ့ၢ်အကျိၤ အခိၣ်သ့ၣ်ခိၣ်သ့ၣ်သ့ၣ်တဖၣ်န့ၣ် တဲပၠးတမူတကိးသ့ၣ်တဖၣ်လၢမုၢ်တဟါညါအံၤခဲလၢာ် တနၤညါအံၤကတိၤဖးပာ်စၢၤပှဲၤအံၤလီၤ. တၢ်ဘျုးလီၤ.